လဲၣ် အက့ၤလၢကဲမုၣ်, တၢ်ဘိ, ဒီး က့ၤလၢကဲမုၣ်, ဖုတရိး, ယမါ, နဘၣ်သးနဖိတမ့ၢ်ဧါ, ဘၣ်သးဝဲ, နမ့ၢ်ဘၣ်သးနဖိတအိၣ်ဃိဒိသု, ပကသံကွၢ်ကွၢ်လၢ, နမါန့ၣ်မး, အဖိတအိၣ်န့ၣ် ဘၣ်မနုၤဃိလဲၣ်, ဖုတရိးကဘၣ်မၤကွၢ်ယါမး, နမါန့ၣ် ဖုတရိးသ့ၣ်ညါလံ, ဖုတရိးဘၣ်ဖီၣ်ဂုၤကွၢ်မး ဒီး, အဲၣ်ဒိး, ဒီးပအိၣ်တၢ်အံၤ, ပထီၣ်ဘၣ်တၢ်န့ၣ်အနံၣ်ဆံလံဒီး, ပဖိတအိၣ်ပမၤယဲၢ်လဲၣ်. ဒီးသးဘိ, ပမၤဘၣ်နီတမံၤဧါ, ထီၣ်ကွၢ်ဒီးဖးယံာ်လံဒ်ဖိတအိၣ်, မ့ၢ်တၢ်တဟ့ၣ်ကူၣ်ဟ့ၣ်ကွၢ်ပှၤဘၣ်ဟီ, ပတၢ်ခံဒီးဘၣ်ယၤပအိၣ်ဒီး, ပယုၢ်ဘၣ်ယီၤလံဒီး, မၤတဘၣ်ဒံးဘၣ်. ဒီးပလီၢ်ကီပဖိယဲၢ် ပကမၤယဲၢ်လဲၣ်လၢပဖိကအိၣ်န့ၣ်. သးဘိ, ပှၤတဲဝဲ, ဖုတရိးပှၤကညီအိၣ်လၢန့ၣ်တၢ်နါ, ပှၤဖိတအိၣ်ဘၣ်န့ၣ် မၤအိၣ်ဖျဲၣ်ဝဲသ့, ပမါတအိၣ်ဘၣ်မၤန့ၢ်ပှၤမါသ့, ပကလဲၤသးတၢ်ကွၢ်ထံဧါ. မ့ၢ်တၢ်န့ၣ်ခီဒီး ပလဲၤကွၢ်မး. မ့ၢ်မ့ၢ်မ့ၢ်, ပလဲၤသးတၢ်လံနီၤ. လဲၤကွၢ်. ယံၤ, ယံၤစုၣ်, ယံၤစုၣ်, ဖုၣ်ခၢၣ်, ဖုၣ်ခၢၣ်, စီၤကၠၣ်, စီၤကၠၣ်, ခ့ၣ်ဝဲထၢၣ်စ့ၣ်, ခ့ၣ်ဝဲထၢၣ်စ့ၣ်, ယီဆူၣ်, 这效果，环境也行。 ဝဲဖုတရိး, ဝဲဖုတရိး. ထီၣ်ဝဲ ထီၣ်ဝဲ ထီၣ်ဝဲ. ဒီးဖုတရိး နမၤက့မတၤဒုလီၤအံၤနီၤ. တမၤနီတမံၤမး အိၣ်ဒီးကွဲးဒီးလံာ်ဖိလဲၢ်ဖိတစဲးတမှဲၤယါလဲၣ်ဖုတဲ, ဒီးအဝဲဒၣ် တၢ်လိၣ်အိၣ်မ့ၢ်မ့ၢ်ယါနၤ သုခံဂၤအံၤ, ပာ်ဘၣ်လံအိၣ်ကဲး တၢ်လိၣ်အိၣ်ဝဲဖုတရိး, တၢ်လိၣ်မ့ၢ်တအိၣ်ဘၣ်ဒီး ပဟဲနအိၣ်တုၤနီတဘျီဝဲလဲၣ်, ပတၢ်လိၣ်အိၣ်ဃိန့ၣ် ပဟဲနအိၣ်. ဒီး တၢ်လိၣ်အိၣ်ဒီးမတၤဒုလိၣ်တမံၤကဲလဲၣ်, သုခံဂၤဖုတဲ အိၣ်ဒီး တဟူးတဟဲဘျီနီၤ, သုးခိၣ်မ့ၢ်ဘိ သုးခိၣ်မ့ၢ်ဘိ သုးခိၣ်မ့ၢ်ဘိ, ကးကီ ကးကီ ကစးမတၤလဲၣ် တၢ်လိၣ်အိၣ်န့ၣ်, က့ၤ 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 ဟဲကီ ဟဲကီ. တၢ်လံၤမုၣ်တၢ်လံၤခွါဧၢ, လၢနတၢ်လိၣ်အိၣ်ကးဒီးကးသၢဖုတဲ, မ့ၢ်နတၢ်လိၣ်မတၤဒုတမံၤလဲၣ်ဖုတဲ. တၢ်ဘိ, ကးဒ်လဲၣ်, ဒီးအဒိကးနၤဟီ, ကးနၤန့ၣ်ဒီး, ကးလၢ, ဒီး ဖုတရိး, စးလၢယထီၣ်ပှၢ်ဒီးယမါန့ၣ် နံၣ်ဆံဘျဲၣ်လံ, ဒီးယဒ်ယဖိဒီးတအိၣ်နီတဂၤဘၣ်, အိၣ်ဒီးမိၢ်အခံဂၤမုၢ်ဆါဆါဒီး, ဖံးတၢ်မၤတၢ်ဒီး မိၢ်သးထံၣ်ဒံၣ်ဖိအံၤဒံၣ်ဖိတအိၣ်ဘၣ်, မ့ၢ်လၢ ယကန့ၢ်ဘၣ်ဒံၣ်ဖိအဂီၢ်န့ၣ်, ယဘၣ်မၤအံၤလဲၣ်. နကန့ၢ်ဘၣ်ဒံၣ်ဖိအဂီၢ်ဒီး, နသ့ၣ်ဒုးဖုမၤဒုးပှၤညီတဘျုးဂၤလံမး, ဟဲအဂၤတစှၤယဲလံဘၣ်, ဒီးအါတက့ၢ်လၢအဝဲဒၣ်အက့ၤဒီးတယံာ်တမီၢ်ဒီး အတၢ်ဘၣ်ဝီဘၣ်ဒွးထီၣ်ကယဲၢ်လီၤ, အါတက့ၢ်လၢန့ၢ်ဘၣ်အဖိလီၤ. ဖုတရိး နမၤန့ၢ်သ့, နအီၣ်မၤန့ၢ်ကွၢ်ထံမး, ယဘၣ်သးအဖိကွၢ်တၢၢ်လီၤ. ဒီးမၤသ့ဝဲသု, ဖုကွၢ်ကွၢ်န့ၣ်နီၤ, ဝဲလဲၣ် အက့ၤလၢကဲမုၣ်, တၢ်ဘိ, ဒီး က့ၤလၢကဲမုၣ်, ဖုတရိး ယမါ, နဘၣ်သးနဖိတမ့ၢ်ဧါ. ဘၣ်သးဝဲ. နမ့ၢ်ဘၣ်သးနဖိတအိၣ်ဃိဒိသု, ပကသံကွၢ်ကွၢ်လၢ နမါန့ၣ်မး အဖိတအိၣ်န့ၣ် ဘၣ်မနုၤဃိလဲၣ်, ဖုတရိးကဘၣ်မၤကွၢ်ယါမး, နမါန့ၣ် ဖုတရိးသ့ၣ်ညါလံ, ဖုတရိးဘၣ်ဖီၣ်ဂုာ်ကွၢ်မး, အဖိတအိၣ်န့ၣ် မ့ၢ်ဘၣ်မနုၤဃိလဲၣ်, ဖိတအိၣ်န့ၣ် အဝဲကဟဲဂီၤဘၣ်ဖုတရိးလဲၣ်န့ၣ် ဖုတရိးသ့ၣ်ညါဒ်ဃီလီၤ. နၢ်ပၢၢ် ဖုသ့ၣ်ညါဒ်ဃီလီၤ. ကဲန့ၣ်ဟီ, မ့ၢ်ကဲဖီၣ်ဂုာ်တတ့ၢ် ဖီၣ်ဂုာ်တတ့ၢ်နီၤ, ဖီၣ်ဂုာ်ဒ်, ယမ့ၢ်န့ၢ်မ့ၢ်ဖိတဂၤန့ၣ်ဘၣ်လီၤ. ဖုသ့ၣ်ညါလံ ဖုသ့ၣ်ညါလံ. ဖု, နသ့ၣ်ညါအမၤသးယဲလီၤန့ၣ်. ဖဲဖုဖီၣ်ဟုဒီးအခါန့ၣ် အဟဲဘၣ်ဖုန့ၣ် ကတုကတုကတုန့ၣ်, ဖုကတဲဘၣ်နၤ တၢ်လံၤပှၤ, အဝဲဒၣ်တဟါညါန့ၣ် နက့ၤဘၣ်ယဲလၢနဒၢးန့ၣ် နမါန့ၣ် ပာ်တ့ၢ်ဖဲအံၤ, ပာ်တ့ၢ်နမါဖဲန့ၣ်, ဖုကမၤဟဲလၢဝဲနၤ, OK လီၤနီၤ. ဒီးဖု, ပာ်တ့ၢ်မါယဲလီၤ ပမါအိၣ်တဂၤဒီး ပမ့ၢ်ဘၣ်က့ၤတဂၤ ပက့ၤမုာ်ဧါ, မုၢ်နၤခီဘၣ်မံတဂၤ, မ့ၢ်ကဲ, မ့ၢ်အိၣ်တ့ၢ်အိၣ်တ့ၢ်ခံဂၤလၢ တကဲဧါ, မ့ၢ်ကဲဒီး အိၣ်တ့ၢ်ခံဂၤလၢန့ၣ်ဒီး တၢ်လံၤခွါ, နမံတ့ၢ်သ့ဝဲ ဖုတဲနီၤ, နမါတဂၤလီၤမံတ့ၢ်ကန့ၢ်, အခီပညီန့ၣ် နမံတ့ၢ်တန့ၢ်ဘၣ်, နမ့ၢ်မံတ့ၢ်န့ၣ် ဖုကလီၤ, ဖုကမၤအိၣ်နၤ, နဖိန့ၣ် ဒ်သိးလၢဖုကလီၤကးတူၢ်ကးထးဒူၣ်န့ၣ် အမ့ၢ်အိၣ်လၢနၤန့ၣ်, အဝဲဟဲတန့ၢ်ဘၣ်, ဘၣ်မနုၤဃိအဟဲတန့ၢ်ဘၣ်လဲၣ် ဖုတဲ အဝဲ, အကဲသးဒ်သိးအိၣ်လၢနၤဒ်အနၤန့ၣ် ဖိသၣ်ဟဲနလိၤ, ဖိသၣ်န့ၣ် အဟဲလၢနလိၤတမုာ်ဘၣ်န့ၣ်, အဝဲဒၣ် အခီပညီ နမ့ၢ်အိၣ်န့ၣ် ဖိသၣ်န့ၣ်ဟဲတမုာ်ဘၣ်. မ့ၢ်လၢနမ့ၢ်က့ၤဘျီန့ၣ် နမါန့ၣ် အအိၣ်အမံတ့ၢ်လဲၤဖုဖဲန့ၣ်, ဖုကလီၤခးထးဖးဒိၣ်လၢအလိၤန့ၣ်, တၢ်ခံသၢန့ၣ်, အဝဲန့ၣ် ဖုအမါခးလံ တလိၣ်ဘၣ်ဝဲန့ၣ်, ခံလါအတီၢ်ပူၤန့ၣ် တအိၣ်ဘၣ်ဖုတဲ, ထဲတလါအတီၢ်ပူၤန့ၣ် အဝဲန့ၣ် အကဘၣ်ကဲထီၣ်မး, တသီလၢခံသီ ဆိကမိၣ်ဖုဆိကမိၣ်န့ၣ် တနွံလၢက့ၤန့ၣ် အကဘၣ်ဃ့အီၣ်တၢ်ဆံၣ်တဂီၢ်လၢဖုတဲ, ဖုကလီၤနၤကနၣ်ဝဲန့ၣ် နကန့ၢ်ဘၣ်နဖိမး ဖဲန့ၣ်န့ၣ်, အန့ၣ်ဒုးအိၣ်လၢနၤလီၤဖုတဲ, နမ့ၢ်သးလီနဖိဒီး နပာ်တ့ၢ်နမါသ့, နမ့ၢ်တသးလီနဖိဒီး က့ၤကွဲက့ၤနမါန့ၣ်ခဲလၢာ်န့ၣ် လိၣ်ဧါ, အဘၣ်နီတမံၤ နမ့ၢ်မံတ့ၢ်အခီပညီဖုမၤတသ့ဘၣ်ဖုတဲနီၤ, တၢ်ဖုဖီၣ်ဃုာ်ဒီးလၢမကီၢ်န့ၣ် ဟဲဘၣ်ဖုန့ၣ် ကဒုကဒုကဒုန့ၣ်, အဝဲဒၣ်ဖုသ့ၣ်ညါန့ၣ် ဖိသၣ်န့ၣ် မိၣ်သးဟဲလဲၤလိၣ်လံလၢနမါအိၣ်န့ၣ် အခီပညီအနီၢ်လၢနၤယၤန့ၣ်သ့ၣ်ယၤဖုတဲ, ကန့ၣ်ဂီၢ်လီၤဖုတဲ. အဲၣ်ဒိးဘၣ်မၤဂ့ၤတလီၤ. ဒီး မၤဘၣ်မၤဒ်သိး ဖုတၢ်တဲန့ၣ် နမ့ၢ်သးလီနဖိဟီဒီး ဘၣ်မၤပီၢ်ဖုတၢ်တဲန့ၣ်. ဒီးသးလီသးလီတၢ်ဘၣ်က့ၤဂၤက့ၤမုာ်ယါ. က့ၤမုာ်သ့ၣ်ညါဝဲဒၣ်ဒီး ဖုတဲဝဲကဘၣ်မၤပှဲၤဒီးခါတၢခါထးဒီးတၢ်အူတၢ်ပီဒံးဒီး မၤဘၣ်ယါ နက့ၤနၢ်ကၠိတဂၤန့ၣ်. မ့ၢ် ယက့ၤဒၣ်ဝဲ, ယက့ၤဒၣ်ဝဲ. ဖုတရိး, မ့မ့ၢ်ကဲန့ၣ် ယကပာ်တ့ၢ်မါဖဲနီၤ, ယကမၢအမံဒီးနၤဖဲ, ဒီး မ့မ့ၢ်ကဲန့ၣ် နဘၣ်မၤဟ့ၣ်အဖိတဂၤလၢအကဲဘၣ်တၢၢ်လီၤ. တၢ်အံၤလိၣ်ဘၣ်အဖိယဲ မိၣ်သးန့ၢ်အဖိဖးဒိၣ်လီၤ, မၤဟ့ၣ်ယၤလၢအကဲဘၣ်တၢၢ်န့ၣ်. တၢ်လံၤခွါဧၢ, အဝဲဒၣ်ဒီး မ့မ့ၢ်ကန့ၣ်ဃိဒီး နက့ၤသ့ဖုတဲဘၣ်နီတမံၤ နကိးသးတဂ့ၤဖုတဲ, ဖုမၤပှၤညီအဂၤလၢဂၤလၢဟဲဖုအိၣ်န့ၣ်, တဲနၤ, ဖုလိခးထးဖးဒိၣ်န့ၣ်, ဖုဆဲးလၢအဝဲဒၣ်ဖုထးဖးဒိၣ်န့ၣ်, ဖုဆဲးကၠီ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 တဂီၢ်န့ၣ် တဲနၤ, က့ၤတနွံဖိဖိယါန့ၣ်လီၤ, တနွံဘျဲၣ်ဘျဲၣ် ဘၣ်ဂၤန့ၣ် ဃ့အီၣ်တၢ်ဆံၣ်ဝဲဟးထီၣ်သ့ခံဝၣ်တီၤ ဝဲဟးထီၣ်တကဲလၢၤဘၣ်, ဘၣ်အဖိဟဲဘၣ်ညါန့ၣ်ဒီဒူၣ်န့ၣ် တဲနၤ, အဃ့အီၣ်တၢ်ဆံၣ်န့ၣ်, မ့ၢ်တလါခံလါန့ၣ် ပူလူၢ်ကူၣ်နကွၢ်န့ၣ် 4 လါ 5 လါန့ၣ် အလါ 10 န့ၣ် အိၣ်ဖျဲၣ်လီၤပရိၤထံအီၤလီၤဖုတဲ, နဘၣ်ကိၢ်တဂ့ၤ, နမ့ၢ်တန့ၢ်ဘၣ်န့ၣ် ဟဲဒူနဖုတရိးအံၤကိၢ်တဂ့ၤ, နဖုတရိးအံၤ မၤဟဲပှၤညီအဂၤဒွးဘၣ်ဘၣ် တမီၢ်သိးနမါန့ၣ်, ဖုကတဲဘၣ်နၤ, ပြးလီၤဖုတဲ ပြးလီၤ, အိၣ်ဖျဲၣ်လီၤလၢအချ့ဘိဒံးဖုတဲ. ဖုမ့ၢ်ကဲန့ၣ် ယက့ၤလီၤနီၤ, ယက့ၤလီၤ. ဖုတဲက့ၤအီၤက့ၤအီၤ နတဘၣ်လိၣ်သးအုးသးကိၢ်တၢ်နီတမံၤတဂ့ၤဖုတဲ, နန့ၢ်ဘၣ်ဖိလီၤ န့ၢ်ဘၣ်ဖိလီၤ က့ၤအီၤက့ၤအီၤဖုတဲ မ့ၢ်နီတမံၤဘၣ်, OK လီၤ. တၢ်လံၤမုၣ်ဧၢ, အအံၤဒီးနဝၤဒီးက့ၤလံ, ဒီးအသးနၢၤလၢ နမ့ၢ်တ့ၢ်ဖဲအံၤ, ဒီးတလိၣ်ဘၣ်, အလိၣ်ဘၣ်အဖိကိၢ်ကိၢ်ဂီၤဒုး ဘၣ်ဒီးဖုဒုးကဘၣ်မၤလၢကိၢ်ကိၢ်ဂီၤဂီၤယဲၢ်လီၤ. အဝဲဒၣ်ဒ်သိးလၢ နၤလၢဖုဒုး အဝဲဒၣ် ကဘၣ်က့ၤဝဲဒီးဖိမၢ် ဖုကဘၣ်က့ၤလိခးထးဖးဒိၣ်လၢနလိၤန့ၣ် အဝဲဒၣ်ဖုကဘၣ်မၤထံၣ်ဂီၤကနၣ်လီၤလၢခးထးဖးဒိၣ်န့ၣ်နီၤ, ကဘၣ်မၤတစဲးလၢဒီးဖိပူၤန့ၣ်နီၤ. ဒီးဖု လိခးထးလိဖုတၢ်ပျီပူၤဒီး တိာ်ခိၣ်အံၤတန့ၢ်အီၤ. တၢ်လံၤမုၢ်တၢ်လၢခးထးဖးဒိၣ်ဒူၣ်န့ၣ်ဧါ ဖုတဲ, ပှၤထုးထီၣ်လဲၤတၢ်လၢခးထးဒိၣ်န့ၣ် ထးလၢအသူအပူၤ ဖုတဲ, ထးဒိၣ်န့ၣ် ပှၤတန့ၢ်ဘၣ်ညီညီကျီဘၣ်, ထးဒိၣ်န့ၣ် ပှၤတန့ၢ်ဆဲးဘၣ်ကျီကျီဘၣ်, ပှၤလၢဆဲးဘၣ်တဂၤန့ၣ် အဖိအိၣ်အဃိဒၣ်န့ၣ်, နကမၤလၢတၢ်ပျီပူၤယါတန့ၢ်ဘၣ်, အဘၣ်လၢမုၢ် ဘၣ်လၢတၢ်ကပိၢ်တၢ်ကပီၤန့ၣ် ဘၣ်ဆဲးလၢဒီးဖိပူၤန့ၣ် ဝံၤလီၤန့ၣ် လူတၢ်ခံးကျါန့ၣ် နဘၣ်ဝၢ်လီၤခဲအံၤ နဘၣ်ဝၢ်လီၤဆဲးလဲၣ်န့ၣ် ဖုတဲ. ဒီးဖုကဆဲးတၢ်ခံးကျါဆဲးတဘၣ်. ဒီးဘၣ်ဝဲဖုတဲ အကဲဒၣ်အဝဲန့ၣ် အသူအပူၤန့ၣ် နဆဲးတဂီၢ်န့ၣ် အဝဲနထုးထီၣ်တဂီၢ် နဆဲးလီၤ, နဘၣ်ဆဲးလီၤဖဲလဲၣ်တီလဲၣ် ဖဲလဲၣ်တီလဲၣ် ဖဲလဲၣ်တီလဲၣ်န့ၣ် အဝဲတဂီၢ် အဝဲသ့ၣ်ညါဝဲလၢာ်လီၤ. အကဲထးတဘိန့ၣ်ထး သ့ၣ်ညါ နမ့ၢ်တနာ်ဖိဒီး ပှၤန့ၢ်ဘၣ်ဖိအဘျုးဂၤလံမး, နမ့ၢ်နာ်ဒီးနာ် နမ့ၢ်တနာ်ဒီးဝံၤလီၤဖုတဲ, ကဘၣ်ဆဲးယါန့ၣ်န့ၣ်. မ့ၢ်ဒၣ်ဖု, မ့ၢ်ဒၣ်ယမၤနၤတၢ်ယမိၢ်သးယဖိဒီး နမ့ၢ်ဆဲးဒီးဆဲးဒီးဖု. မ့မ့ၢ်ကန့ၣ်န့ၣ် ကဲ, က့ၤဝဲလီၤလၢဖုဖု, နဝၤဃီဒီးဘၣ်သးအဖိဒီးဖိကဒံးယဲ, ဖုကမၤဟဲပြးလီၤဘၣ်. အဝဲန့ၣ်တအါသီဘၣ်ဖုတဲနီၤ, တအါသီဒုးကဲတၢ်ဆ့လီၤကဲ, ဖီဖုက့ၤ, က့ၤဝဲလီၤဒီးဖိပူၤလီၤ. ကဲဘၣ်ဟါလၢဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တနံၤအံၤဃီဒုး အဝဲဒၣ်ပကတဲမၤယါနီၤ, ဖုတရိးမၤအိၣ်ပှၤဖိနီၤ. မၤသးယါလဲၣ်ဖိဒိၣ်, ကနၤလီၤမ့ၢ်ယါ, ဖုတရိးမၤပှၤဖိကနၤလီၤမ့ၢ်ယါ, ဖုတရိးမၤအိၣ်ပှၤဖိနီၤ အဝဲနီၤ, ပကတဲမၤယဲလဲၣ် ဒီပုၢ်ဝဲၢ်လၢကွၢ် အဝဲဒၣ်ဖုတရိးတၢ်ဂီၤမူ အဝဲဒၣ်ခရံာ်ဖိလီၤအဲၣ်ကိးဒံကိးဂၤနီၤ, စံးဘျုးတလၢတကၠီဘၣ်နီၤ, ဒီးပရံသးဖိလၢအလီၤအဲၣ်ကိးဒံကိးဂၤနီၤ, အဝဲဒၣ်ဖုတရိးကတဲက့ၤမးနီၤ, သုကအိၣ်မုာ်ဆိးပၢၤနီၤ, ယွၤကဆိၣ်ဂ့ၤဘၣ်လၢဟံၣ်ဖိဃီဖိကိးဒံကိးဂၤဒဲးန့ၣ်, အဝဲန့ၣ်မ့ၢ်ဖုတရိးစံးဘျုးသုလၢသးဒီဖျၢၣ်လီၤနီၤ, bye bye.